နံၤလၢအဂ့ၤ, တၢ်ဘျုးဒိၣ်မးန့ၣ်လီၤ. ယစံးဘျုးဘၣ်ကစၢ်ယွၤအဘျုးဖှိၣ်ဒိၣ်မး လၢယဒိးန့ၢ်တၢ်ခွဲးတၢ်ယာ်ဒ်အံၤန့ၣ်လီၤ. ဒီးလၢမုၢ်ဂီၤဒ်ယတဲတ့ၢ်လံအသိးန့ၣ် မ့ၢ်ဒၣ်တၢ်အဆိကတၢၢ်တဘျီလၢယဂီၢ်လၢယဟဲတုၤလၢတၢ်လီၢ်တတီၤအံၤလီၤ. ဒီးဖဲယဒိးန့ၢ်တၢ်ကစီၣ်လၢ သရၣ်ယူဒၤသၣ်အမုၢ်နံၤန့ၣ် နကဘၣ်လဲၤဆူ ဆီထံသီတၢ်အိၣ်ဖှိၣ်လီၤ လၢဝ့ၢ်တီအူလီၤန့ၣ် ယသးကနီၤဒိၣ်မးလီၤ. မ့ၢ်ဂ့ၢ်ဒ်လဲၣ်န့ၣ်ဒီး ဆီထံသီတၢ်အိၣ်ဖှိၣ်န့ၣ် အမံၤဟူသၣ်ဖျါ, အမံၤဟူသၣ်ဖျါလၢအဝဲ အိၣ်ဒီးတၢ်သူၣ်စူၤသးဂဲၤ အဝဲအတၢ်အဲၣ်နီၢ်နီၢ် ဒီးအဝဲအတၢ်ဘူၣ်တၢ်ဘါသ့ၣ်တဖၣ်, ဒီးတကးဒံးဘၣ်ယဲန့ၣ် ယအိၣ်လၢဝ့ၢ်တကူၣ်, ယဒိၣ်ထီၣ်ဒၣ်လၢ ယအိၣ်ဖျဲၣ်လၢမၠါအူကလါ, ယဒိၣ်ထီၣ်ဒၣ်လၢမၠါအူကလါ ဒီးယမၤသကိးတၢ်လၢမၠါအူကလါဖဲန့ၣ်လီၤ. အဃိဒီး ကညီကျိာ်အီၤန့ၣ် ယတဲအီၤန့ၣ် တထီၣ်ဘးအါအါဘၣ်ဘၣ်နီၤ, တထီၣ်ဘးအါအါဘၣ်. မ့မ့ၢ်တခီန့ၣ် ဆီထံသီတၢ်အိၣ်ဖှိၣ်အီၤန့ၣ် အိၣ်လၢ ပှၤမၤဒၣ်လၢကညီကျိာ်လီၤစ့ၢ်ဒီး ဖဲန့ၣ်ယသးဒုးကနီၣ်တစဲးဘၣ်နီၤ, ယသးကနီၣ်တစဲး. ဒီးဒ်န့ၣ်အသိးစ့ၢ်န့ၣ် ပကတိၤသကိးတၢ်လၢပဝဲၢ်သရၣ်မး, ပဝဲၢ်သရၣ်ဒီးသရၣ်န့ၣ် ကတိၤတၢ်ချ့, ချ့အီၤချ့ဒီးအဝဲ အတၢ်ကတိၤသ့ၣ်တဖၣ်စ့ၢ်ကီးန့ၣ် တဘျီဘျီန့ၣ် ယနၢ်တပၢၢ်, ယဘၣ်စ့ၢ်သံကွၢ်အီၤအဘျီဘျီဘၣ်နီၤ. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ယစံးဘျုးကစၢ်ယွၤလၢ ဟ့ၣ်ယၤတၢ်ခွဲးတၢ်ယာ်ဒ်အံၤန့ၣ်လီၤ. အဆိကတၢၢ်န့ၣ် တချုးလၢတၢ်ကစီၣ်န့ၣ်ဘၣ်နီၤ ယအဲၣ်ဒိး တဲဖျါတၢ်ဂ့ၢ်ဖိလၢအခဲအံၤ MBC ပမၤသကိးတၢ်ဖိဘၣ်နီၤ. မ့ၢ်ပဃ့ကညးလၢဖိမုၣ်ဖိ thank you ကမၤန့ၢ် PowerPoint ဖိမ့ၢ်နီၤ. စရၣ် မ့ၢ်ပကလဲၤဆူမဲာ်ညါဖိဖိ မ့ၢ် အဝဲအံၤန့ၣ် အခဲ Jackson University ဘၣ်နီၤ. Jackson, MBC ဒီး MIT မၤသကိးတၢ် လၢကအိးထီၣ်ဝဲဒၣ် University နီၤ ဖၠၣ်စိမိတဖျၢၣ်လၢသူၣ်ဘီၣ်သးစၢ်သ့ၣ်တဖၣ်အဂီၢ်န့ၣ်လီၤ. ခရံာ်ဖိဖၠၣ်စိမိ အဝဲအံၤန့ၣ်မ့ၢ်ဝဲဒၣ်အ logo ဖိလီၤ. ဒီးအဝဲအိၣ်ဒီး vision ဖိ mission ဖိသ့ၣ်တဖၣ်ဘၣ်နီၤ. စရီ ယတဖးဖျါအါအါလၢၤဘၣ်. ဒီးပကလဲၤဆူမဲာ်ညါဒံးဖိ မ့ၢ် အဝဲဒုး အခဲလီၤလီၤဆဲးန့ၣ် ဒ်ဂီၤခီယတဲတ့ၢ်လံအသိးလီၤဘၣ်နီၤ. University န့ၣ် ဖၠၣ်စိမိန့ၣ် ပအိးထီၣ်ဝဲဒၣ်တန့ၢ်ဒံးဘၣ်, ပအိးထီၣ်ဝဲဒၣ်တန့ၢ်တသ့ဒံးဘၣ်အဃိသတးဒီး ပမၤတၢ်ရဲၣ်တၢ်ကျဲၤဖိလၢသူၣ်ဘီၣ်သးစၢ်သ့ၣ်တဖၣ်အဂီၢ် လၢအထက်တန်း အောင်လက်မှတ် ဘၣ်နီၤ. ပဟ့ၣ်ဝဲဒၣ်အထက်တန်း အောင်လက်မှတ် အဃိသတးဒီး ပအိးထီၣ်ဝဲဒၣ် Jackson Education Learning Center JELC ဖိ အဝဲန့ၣ်မ့ၢ်ဒၣ်အ logo ဖိန့ၣ်လီၤ. အဝဲဒုး ရည်ရွယ်ချက် ဖိဘၣ်နီၤ. ပအိးထီၣ်ဝဲဒၣ် ရည်ရွယ်ချက် ဖိန့ၣ်မ့ၢ်ဝဲဒၣ်ဖိသၣ်သ့ၣ်တဖၣ်လၢ အထက်တန်းတဝံၤသ့ၣ်တဖၣ်ဘၣ်နီၤ, လၢအခြေအနေအကြောင်းအမျိုးမျိုးကြောင့် အထက်တန်းမပြီးသေးတဲ့လူငယ်တွေအဂီၢ် ပမၤဝဲဒၣ်တၢ်ရဲၣ်တၢ်ကျဲၤဖိဒ်အံၤ ဒ်သိးဒီးကဒိးန့ၢ် တၢ်ကူၣ်ဘၣ်ကူၣ်သ့အဒိၣ်အထီသ့ၣ်တဖၣ်အဂီၢ်ဘၣ်နီၤ. တၢ်ဝဲန့ၣ်မ့ၢ်ဝဲဒၣ်ပ ရည်ရွယ်ချက် ဖိလီၤ. န့ၣ်ပ program ဖိန့ၣ်အိၣ်ဝဲဒၣ် အဝဲန့ၣ် ပ program ဂီၢ်န့ၣ်အိၣ်ဝဲဒၣ် သၢခါ level ပမၤလၢ level ဖိသၢခါမး, level သၢခါန့ၣ် level 1, 2, 3 အိၣ်ဝဲဒၣ်သၢခါဖိန့ၣ်လီၤ. စရီ program အမံၤဖိန့ၣ်မ့ၢ်ဝဲဒၣ် Dip GE, Diploma in General Education အထက်တန်းအောင်လက်မှတ်ကိုပေးတဲ့အစီအစဉ်ပေါ့နော်, အထက်တန်းအောင်ကြောင်းအသိအမှတ်ပြုတယ်. ဒ်န့ၣ် ဖိသၣ်သ့ၣ်တဖၣ်လၢတထီၣ်ဘၣ် တထီၣ်ဆူ ပဒိၣ်အကၠိသ့ၣ်တဖၣ်ဘၣ်နီၤ, တနီၤနီၤ အထက်တန်းတဝံၤဒံးဘၣ်, ကၠိတဝံၤဒံးဘၣ်, ဆူမဲာ်ညါလၢ ကထီၣ်စ့ၢ်လဲၣ်တအိၣ်ဘၣ်န့ၣ် မ့ၢ်အန့ၣ်ပကျဲၤဝဲဒၣ်, ဒီးအိၣ်ဝဲဒၣ် level သၢခါ, level 1, 2, 3 အိၣ်သၢခါ, level 1 န့ၣ် 4 လါတခီ, 4 လါတခီ ဆိုတာ စာသင်ချိန်ပေါ့, စာသင်ချိန်ဒီး private study ဒီး တၢ်ဒိးစဲးမံပာ်ထွဲန့ၣ် 5 လါဘၣ်နီၤ. ဆိုတော့ level 1 ဒီး 2 န့ၣ် 5 လါ, ဒီး level 3 အီၤန့ၣ် အိၣ်ဝဲဒၣ် 8 လါအတၢ်မၤလိ, level 3 မံဝံၤန့ၣ်ဒုး မၤန့ၢ်ဝဲဒၣ် diploma စ့ၢ်ကီးန့ၣ်လီၤ. ဒီးတၢ်လၢ requirements ကီးန့ၣ်မ့ၢ်ဝဲဒၣ်ခံခါဘၣ်နီၤ. Requirements တၢတခါန့ၣ် ဖိသၣ်လၢကထီၣ်န့ၣ် ကဘၣ်ဝံၤဝဲဒၣ် grade 8 နီၤ, grade 8 ကဘၣ်ဝံၤဝဲဒၣ်, လၢခံတခါန့ၣ် အသး 14 နံၣ်ဆူအဖီခိၣ်, ကဘၣ်အိၣ်ဝဲဒၣ် 14 နံၣ်ဆူအဖီခိၣ်န့ၣ်လီၤ. ဒီးလိၣ်လၢအဝဲကဘၣ်ဖြေဝဲဒၣ် placement test ဖိဘၣ်နီၤ, test မ့ၢ်ဖြေမးဒီး အဝဲ ကသ့ၣ်ညါဘၣ်လၢအ level ထီၣ်ဘးထဲလဲၣ်နီၤ, level 1 ဧါ 2 ဧါ 3 ဧါဖိန့ၣ်ဘၣ်နီၤ. ဆိုတော့ test ကီးန့ၣ် အိၣ်ဝဲဒၣ်သၢဘၣ်သး, ကဘၣ်ဖြေဝဲဒၣ် English ယဲၢ်, Maths ယဲၢ်, Science ယဲၢ်, သၢဘ့ၣ်ဘၣ်နီၤ, ကဘၣ်ဖြေဝဲဒၣ်သၢခါန့ၣ်လီၤ. ဒီးတၢ်လၢပဟ့ၣ်အီၤန့ၣ် အိၣ်ဝဲဒၣ်ခံကလုာ်နီၤ, တၢတကလုာ်အီၤန့ၣ် major subjects ဒီးခံခါန့ၣ် minor subjects. Major subjects ကီးန့ၣ် အိၣ်ဝဲဒၣ်လွံၢ်ခါလၢ GED ဘၣ်နီၤ, အဓိကပသိၣ်လိဝဲဒၣ် GED ဘာသာရပ် ဆိုတော့ social studies, Maths, English, English န့ၣ် အဝဲသ့ၣ်အီၤန့ၣ် GED န့ၣ် ကိးလၢ RLA ဘၣ်နီၤ, Reasoning through Language Art အဝဲန့ၣ် ဒီး Science စ့ၢ်ကီးန့ၣ်လီၤ. ပဟ့ၣ်ဝဲဒၣ် major လွံၢ်ဘ့ၣ်, ဒီးမ့ၢ်ဝံၤဒီး ပက့ဟ့ၣ်ဝဲဒၣ် minor subjects န့ၣ် ပမၤဝဲဒၣ် Christian Ethics ပဟ့ၣ်, ဒီး Well-being အိၣ်, ဒီးလၢခံတခါန့ၣ် Music အိၣ်, ဒီး Critical Thinking မ့ၢ်နီၤ. အဝဲန့ၣ် လၢ level အလိုက်ဖိန့ၣ် ပဟ့ၣ်န့ၣ် subject ဖိသ့ၣ်တဖၣ်အံၤန့ၣ်လီၤ. ဆိုတော့ ပအိၣ်ဒီး two choices မ့ၢ်နီၤ. ဖိသၣ်လၢအမၤလိတၢ်လၢပအိၣ်သ့ၣ်တဖၣ်န့ၣ် အိၣ်ဒီး two choices. လၢခံတခါန့ၣ် အဝဲန့ၣ် ကဘၣ်ဖျ့ပတၢ်ဒိးစဲး လၢ JELC မ့ၢ်နီၤ. လၢ JELC အတၢ်ဒိးစဲးန့ၣ် level 3 န့ၣ် ကဘၣ်ဖျ့ဒီးကဘၣ်ဖျိဝဲဒၣ်. အဝဲန့ၣ်မံဖျိန့ၣ် MBC ဒီး MIT, လီၤလီၤဆီဆီန့ၣ် MIT မ့ၢ်နီၤ. MIT အသိအမှတ်ပြုလၢ အထက်တန်းအောင်လက်မှတ်ရတယ်။ MIT အသိအမှတ်ပြုဒ်န့ၣ်အဃိသတးဒီး MIT တူၢ်လိာ်လၢ ကထီၣ်ကၠိလၢ liberal arts program. လၢညါခီပသ့ၣ်ညါလၢ BARS နီၤ, BARS ဒီး liberal arts န့ၣ် ဒ်သိးသိးလီၤ, တမံၤဃီလီၤ. ဆိုတော့ လၢညါဒီး MIT ကိးလၢ BARS အခဲနောက်ပိုင်း MIT ကိးအီၤလၢ liberal arts program LAP. ဆိုတော့ ဖိသၣ်လၢအဲၣ်ဒိး join LAP န့ၣ် မ့ၢ်တဖျိထီၣ်အထက်တန်းန့ၣ် တန့ၢ်တၢ်ခွဲးတၢ်ယာ်ဘၣ်. ဘၣ်ဆၣ်သနာ်က့န့ၣ် မ့ၢ်အခဲအံၤမ့ၢ်ထီၣ်လၢပ JELC, Dip GE အောင်လက်မှတ် မ့ၢ်န့ၢ်ဒီးမ့ၢ်ဖျိန့ၣ် MIT တူၢ်လိာ်လၢ အထက်တန်းအောင်အဃိသတးဒီး MIT တူၢ်လိာ်လၢ liberal arts program န့ၣ် က join ဝဲဒၣ်လီၤ. အဝဲန့ၣ် တၢ်ခွဲးတၢ်ယာ်တခါ. လၢခံတခါန့ၣ် ဖိသၣ်လၢကလဲၤထီၣ်လၢထံဂုၤကီၢ်ဂၤသ့ၣ်တဖၣ်ဘၣ်, မ့ၢ်အဲၣ်ဒိးလဲၤဟးလၢ လဲၤဟးထီၣ်ကၠိလၢထံဂုၤကီၢ်ဂၤသ့ၣ်တဖၣ်ဒုး ကဘၣ်ဖျ့ဝဲဒၣ် real GED test နီၤ. Real GED test ဒုး အဝဲန့ၣ် international အသိအမှတ်ပြုလီၤ. ဆိုတော့ အဝဲဒုးကဘၣ်ဖျ့တၢ်လၢအ center ယဲလီၤဘၣ်နီၤ. ဆိုတော့ အဝဲန့ၣ်ဒုး ကဘၣ်ဟ့ၣ်ဝဲဒၣ် dollars တဘၣ်သးန့ၣ် 80 နီၤ, တဘၣ်သးန့ၣ် dollar 80 ကဘၣ်ဟ့ၣ်ဝဲဒၣ် dollar ထဲန့ၣ်ဒီး ကဘၣ်ဖျ့ဝဲဒၣ်လွံၢ်ဘ့ၣ်ဘၣ်နီၤ. မ့ၢ်ကဘၣ်ဖျ့ဝဲဒၣ်လွံၢ်ဘ့ၣ်ဝဲအစ့ၢ်ကီးန့ၣ်လီၤဘၣ်နီၤ. အဃိဒီး ဖိသၣ်န့ၣ် တၢ်ခွဲးတၢ်ယာ်အိၣ်ခံခါဘၣ်နီၤ, ခံကလုာ်စ့ၢ်ကီးန့ၣ်လီၤ. လၢအဝဲန့ၣ်ဒုး မ့ၢ်ဒၣ် school fees သ့ၣ်တဖၣ်လီၤဘၣ်နီၤ. School fees သ့ၣ်တဖၣ်ဒုး လၢ online မ့ၢ်ထီၣ်လၢ online န့ၣ်ဒုး level 1, 2 န့ၣ် တကလီၢ်ခံကလး အဝဲန့ၣ်တလါဘၣ်တလါဘၣ်နီၤ. Level 3 န့ၣ်ဒုး တကလီၢ်တခီ. မ့ၢ်ထီၣ်လၢ in person လၢ classroom လၢပအိၣ်န့ၣ်ဘၣ်နီၤ, လၢပအိၣ်လၢအိၣ်လၢ MBC ကရၢၢ်ညါအီၤဘၣ်, လၢမ့ၢ်ထီၣ်လၢ classroom န့ၣ်ဒုး level 1, 2 န့ၣ် တကလီၢ်ဃိးကလးဒီး level 3 န့ၣ် ခံကလီၢ်ခံကလးန့ၣ်လီၤ. အဝဲန့ၣ်မ့ၢ်ဒၣ် school fees ဖိသ့ၣ်တဖၣ်လီၤဘၣ်နီၤ. တၢ်ဝဲန့ၣ်မ့ၢ်ဒၣ် classroom လၢပအိၣ်လၢ MBC ဘၣ်နီၤ. မ့ၢ်ဒ်ဖိပကလဲၤဆူမဲာ်ညါ မ့ၢ် ဒီးပအိၣ်ဒီးတၢ်ဘူၣ်တၢ်ဘါသ့ၣ်တဖၣ်ဘၣ်နီၤ, ပကျဲၤန့ၢ်အဝဲသ့ၣ်ကၠိဖိသ့ၣ်တဖၣ်လၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤဖိသ့ၣ်တဖၣ် လဲၤဆူညါသ့ၣ်နီၤ. အဝဲန့ၣ် MBC အတၢ်ရဲၣ်တၢ်ကျဲၤမ့ၢ်အိၣ်တခါဂ့ၤတခါဂ့ၤန့ၣ် ပမၤသကိးတၢ်ဘၣ်နီၤ. တၢ်ဝဲန့ၣ် environment day ဒီးလၢခံတခါန့ၣ်နီၤ program ဒုးနီၤ ပမ့ၢ်ကမၤ program တခါဂ့ၤတခါဂ့ၤ ဆိုလို့ရှိရင် ပဟ့ၣ်လီၤ ပရၤလီၤလံာ်ဆူ ဖမကကီၢ်သ့ၣ်တဖၣ်ဘၣ်နီၤ convention သ့ၣ်တဖၣ်ဘၣ်နီၤ, KBC မ့ၢ်ဂ့ၤ, KBC လၢကညီဘျၢထံနီၤ, ပှၤကညီဘျၢထံခွ့ၡၢၣ်မ့ၢ်ဂ့ၤ, ဒီး ကီၢ်စးဘၣ်နီၤ ကလုာ်အဂၤ ဘျၢထံခွ့ၡၢၣ်သ့ၣ်တဖၣ်န့ၣ် ပဆှၢလီၤလံာ်ပရၢသ့ၣ်တဖၣ်စ့ၢ်ကီးန့ၣ်လီၤ. ဒီးအဝဲန့ၣ်ဒုး တၢ်သူၣ်ထီၣ်ဘၣ်နီၤ အခဲလၢ MBC ကရၢၢ်ပူၤန့ၣ် အိၣ်ဒီးတၢ်သူၣ်ထီၣ်ဖဲန့ၣ်န့ၣ် ပအိၣ်ဒီးပကၠိစ့ၢ်ကီးန့ၣ်လီၤ. မ့ၢ်အဝဲန့ၣ်ဒုးပ page ဖိဘၣ်နီၤ, ပအိၣ်ဒီး Jackson Education Learning Center အ page ဖိ, ဒီးမ့ၢ်ဃူကွၢ်ဖဲန့ၣ်စ့ၢ်ကီးန့ၣ် သ့ဝဲဒၣ်စ့ၢ်ကီးန့ၣ်လီၤ. ဒီးအဝဲန့ၣ်မ့ၢ် pamphlet ဖိဘၣ်နီၤ, pamphlet ယ pamphlet လၢာ်လံအဃိသတးဒီး ယတဟဲစိာ်ဘၣ်အီၤဘၣ်နီၤ, ခဲအံၤဒုးယဟဲန့ၣ် မ့ၢ် ကလဲၤဆူညါဒံးဖိမ့ၢ် လၢခံတခါ အဝဲဒုးမ့ၢ်ဒၣ်တၢ်ရဲၣ်တၢ်ကျဲၤလၢပမၤအဆိကတၢၢ်, အဆိကတၢၢ်တဖုန့ၣ် ပမၤလၢ online မ့ၢ်နီၤ, level 3 တဖုန့ၣ် ပမၤလၢ online, ဒီးအဝဲန့ၣ်တၢ်ပျၢ်ကၠိ ဒ်ဖိပကဆဲးလဲၤဆူမဲာ်ညါ မ့ၢ် တၢ်ပျၢ်ကၠိတၢ်ရဲၣ်တၢ်ကျဲၤဖိန့ၣ် MIT ခိၣ်နၢ်သ့ၣ်တဖၣ် MBC ခိၣ်နၢ်သ့ၣ်တဖၣ် အဝဲသ့ၣ်ဟ့ၣ်ဝဲဒၣ်လံာ်အုၣ်သးဖိ ဒီး stole ဖိသ့ၣ်တဖၣ်န့ၣ်လီၤ. အဝဲန့ၣ် the first batch မ့ၢ် ဖျိထီၣ်ကၠိ first batch လၢဖျိထီၣ်ကၠိန့ၣ် လၢကီၢ်တီအူစ့ၢ်ကီးအိၣ်ဝဲဒၣ်စ့ၢ်ကီးန့ၣ်လီၤ. မ့ၢ်လဲၤဆူမဲာ်ညါသ့ဒံးဖိ, မ့ၢ်ကလဲၤဆူမဲာ်ညါ, မ့ၢ်တၢ်ဘျုး အဝဲစ့ၢ်ကီးန့ၣ်နီၤ ပတူၢ်လိာ်ဝဲဒၣ်ဘၣ်နီၤ, ပတူၢ်လိာ်ဝဲဒၣ် ပအိၣ်ဒီး music class သ့ၣ်တဖၣ်အိၣ်ဝဲဒၣ်, အဃိသတးဒီးလၢ တၢ်သ့ၣ်တဖၣ်အံၤဘၣ်နီၤ လၢတၢ်ဒ့တၢ်အူ တၢ်ပီးတၢ်လီဖိသ့ၣ်တဖၣ်မ့ၢ်ဂ့ၤ, classroom တၢ်ပီးတၢ်လီသ့ၣ်တဖၣ်မ့ၢ်ဂ့ၤ, တၢ်ထုကဖၣ်မ့ၢ်ဂ့ၤ, တၢ်ဟ့ၣ်အကလုာ်ကလုာ်သ့ၣ် တၢ်ဆီၣ်ထွဲအကလုာ်ကလုာ်သ့ၣ်တဖၣ်မ့ၢ်ဂ့ၤန့ၣ် ပတူၢ်လိာ်ဝဲဒၣ်စ့ၢ်ကီးန့ၣ်လီၤ. အဝဲဒုးပှၤမၤသကိးတၢ်ဘၣ်နီၤ, ပှၤမၤသကိးတၢ်အိၣ်သၢဂၤစ့ၢ်ကီးန့ၣ်လီၤ. မ့ၢ်တၢ်ဘျုးဒိၣ်မး, မ့ၢ်ကဆဲးလဲၤဆူမဲာ်ညါလီၤနီၤ. မ့ၢ်အဝံသးစူၤ န့ၣ်အံၤဒ့ဖိတၢ်ဘျုးဒိၣ်မးနီၤ. မ့ၢ်အခဲအံၤန့ၣ် တနံၤညါအံၤတၢ်ကစီၣ်န့ၣ်, တနံၤညါအံၤတၢ်ကစီၣ်န့ၣ် မ့ၢ်ဝဲဒၣ် တနံၤညါအံၤန့ၣ် မ့ၢ်ဝဲဒၣ် ယဟဲလၢ သရၣ်ယူဒၤသၣ်အမုၢ်နံၤအဂီၢ်ဘၣ်နီၤ. သရၣ်ယူဒၤသၣ်အမုၢ်နံၤလီၤ. နီၢ်နီၢ်ကီၢ်ကီၢ်န့ၣ် သရၣ်ယူဒၤသၣ်အမုၢ်နံၤအီၤန့ၣ်ဒုး ဝံၤလံဘၣ်နီၤ. ဘၣ်ဆၣ်သနာ်က့န့ၣ် မ့ၢ်လၢပအိၣ်ဒီး ပတၢ်ရဲၣ်တၢ်ကျဲၤသ့ၣ်တဖၣ်အဃိသတးဒီး တနံၤညါအံၤမး ယဟဲတုၤဘၣ်ဝဲဒၣ်လီၤ. စံးဘျုးဘၣ်တၢ်အိၣ်ဖှိၣ်လၢအတူၢ်လိာ်ယၤစ့ၢ်ကီးန့ၣ်လီၤ. တနံၤညါအံၤန့ၣ် ပ MBC လၢ 2026 အဂီၢ်န့ၣ်နီၤ MBC အိၣ်ဒီးတၢ်တိာ်ထူ, MBC အိၣ်ဒီးအတၢ်တိာ်ထူလီၤ. တၢ်တိာ်ထူန့ၣ်မ့ၢ်ဝဲဒၣ် အသင်းတော်သည် ကမ္ဘာမြေကြီး၏ မျှော်လင့်ခြင်း. တၢ်တိာ်ထူမ့ၢ်ဝဲဒၣ် အသင်းတော်သည် ကမ္ဘာမြေကြီး၏ မျှော်လင့်ခြင်း. ယတမၤလၢကညီကျိာ်လၢၤဘၣ်. ယမ့ၢ်မၤကညီကျိာ် PowerPoint န့ၣ် စက်တဖျၢၣ်ဒီးတဖျၢၣ်န့ၣ် မ့ၢ်လီၤဆီန့ၣ် ပတထံၣ်ဘၣ်ဝဲဒၣ်ဘၣ်နီၤ, ပကွၢ်တသ့ဝဲဒၣ်အဃိသတးဒီး လၢပယီၤကျိာ်ဖိဒီးကိၣ်လါကျိာ်ဖိနီၤ The church is the hope of the world. ဆိုတော့ တၢ်အိၣ်ဖှိၣ်မ့ၢ် ဟီၣ်ခိၣ်အတၢ်မုၢ်လၢ်လီၤ. တၢ်အိၣ်ဖှိၣ်န့ၣ်မ့ၢ်ဝဲဒၣ်ဟီၣ်ခိၣ်အတၢ်မုၢ်လၢ်လီၤ. တနံၤညါအံၤ မ့ၢ်ပဃ့ကညးလၢဒ့ဒ့ဖိဝံသးစူၤဖဲမကၢၢ် တၢ်သးဝံၣ်ဖိကအီၣ်လီၤနံၤတစဲးဖိနီၤ. PowerPoint ဖိညါန့ၣ် ဖဲမကၢၢ် မ့ၢ် နံၣ်ကရိဖိ ကကွၢ်နီၤ, ပကကွၢ်ဝံၤဒီး ပကကနၣ်ဝံၤဒီး ထံၣ်တၢ်မနုၤလဲၣ် ပကစံးတဲနီၤ. နၢ်ဟူဧါတဲဖိဒီး, ယစံးဘျုးကစၢ်ယွၤဒိၣ်မးလီၤ. မ့ၢ်ဂ့ၤဒ်လဲၣ်န့ၣ် ဟးလၢတၢ်လီၢ်တတီတတီန့ၣ်ဘၣ်သ့ၣ်ညါ, တၢ်အိၣ်ဖှိၣ်န့ၣ် ပမ့ၢ်ကွၢ်န့ၣ် အိၣ်တ့ၢ်ဒၣ်ထဲပှၤသူၣ်က့ၤသးပှၢ်လီၤ. ပှၤသးစၢ်သ့ၣ်တဖၣ်တအိၣ်လၢၤဘၣ်. ဘၣ်ဆၣ်သနာ်က့န့ၣ် တၢ်အိၣ်ဖှိၣ်တဖုအံၤန့ၣ်ဘၣ် တုၤမ့ၢ်ယဟဲတုၤန့ၣ်ဘၣ် ယထံၣ်ဝဲဒၣ်ပှၤသူၣ်က့ၤသးပှၢ်သ့ၣ်တဖၣ် သူၣ်ဘီၣ်သးစၢ်သ့ၣ်တဖၣ် ဒီးဖိဒံဖိသၣ်သ့ၣ်တဖၣ် အါမးပှဲၤဝဲဒၣ်လီၤ. အဃိဒီးစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်နီၢ်မးဒီး စံးဘျုးတၢ်အိၣ်ဖှိၣ်ဒိၣ်နီၢ်မးလီၤ. ကဲ ပကကနၣ်ဝဲဒၣ်နီၤ. တၢ်ဘျုး My friend, you the meaning of love. Just like you look at someone, someone looks up to you, and they have the one quality to acquire. So friend, when I'm tired and weak, you're always on my mind. Together we're strong. My friend, that's the meaning of love. I look to you. In the darkest hour, I look to you. သုထံၣ်တၢ်မနုၤလဲၣ်, သုမၤန့ၢ်တၢ်မနုၤလဲၣ်. ကဲတၢ်အဲၣ်ဖိဒီး တဲအီၤလၢအမဲာ်ညါဖိဒီး အမဲာ်သးဖိ ရှဲပြုံးပြုံးဖိ, မ့ၢ် မၤန့ၢ်တၢ်မနုၤလဲၣ်. ကဲအခိၣ်တီဖိန့ၣ်တၢ်မနုၤလဲၣ်. တၢ်သးဝံၣ်အခိၣ်တီဖိန့ၣ် အဝဲသ့ၣ်ယၢၤထီၣ်ဝဲဒၣ်အဘျီဘျီလီၤနီၤ. I look to you တဲ့နော်. အဝဲန့ၣ်ဖဲယကနၣ်တၢ်သးဝံၣ်ဖိဝဲန့ၣ်ဒီး ယကနၣ်တၢ်သးဝံၣ် ဒီးယကွၢ်အဝဲသ့ၣ်အတၢ်ဟူးဂဲၤဖိသ့ၣ်တဖၣ်ဘၣ် သိပ်းလီၤအဲၣ်လီၤဖိသၣ်ဖိဆဲန့ၣ်နီၤ. သိပ်းလီၤအဲၣ်လီၤ လၢ Africa မၤစကၤဖိသၣ်ဖိဆဲန့ၣ်, ဒီးအဝဲသ့ၣ်တၢ်ဟူးတၢ်ဂဲၤအပြင်လၢ တၢ်သးဝံၣ်ညါန့ၣ် အဝဲသ့ၣ်ပာ်ဖျါဝဲဒၣ် ဒုးနဲၣ်ဝဲဒၣ်တၢ်ဒုးနဲၣ်ဖိန့ၣ် အိၣ်ဒီးအခီပညီဒိၣ်နီၢ်မးလီၤ. ဒီးလံာ်မဲာ်ဖျၢၣ် တၢ်သးဝံၣ်အမဲာ်ဖျၢၣ်ဖိစ့ၢ်ကီးန့ၣ် တဲဝဲဒၣ်နီၤ, I look to you in the time of trouble ဒီး ဖဲယဘၣ်ကီဘၣ်ခဲအဆၢကတီၢ်, in the darkest hour ဖဲတၢ်ခံး, ဖဲယအိၣ်လၢတၢ်ခံးကျါအဆၢကတီၢ်, ယသးခံးအဆၢကတီၢ်န့ၣ် ယကွၢ်ထီၣ်နၤ, I look to you ဒီး ယကွၢ်ထီၣ်နၤ. ဒီးဖဲန့ၣ်န့ၣ် ဒီးတၢ်သးဝံၣ်ဖိန့ၣ် တဲတၢ်မနုၤဒ်လဲၣ်စ့ၢ်ကီးန့ၣ်နီၤ, အဝဲန့ၣ် my friends တဲ့, you the meaning of love တဲ့, you are the meaning of love. ဒ်သကိးအိၣ်ဒီး နၤန့ၣ်မ့ၢ်ဒၣ် တၢ်အဲၣ်အခီပညီဖိလီၤ. နၤန့ၣ်မ့ၢ်ဒၣ် တၢ်အဲၣ်အခီပညီဖိလီၤ. အဃိဒီး you and me together we can make a beautiful world တဲ့နီၤ. နၤဒီးယၤ ပမ့ၢ်ပာ်ဖှိၣ်ဒီး ပမ့ၢ်မၤသကိးတၢ်န့ၣ်တဲ့နီၤ, ပသူၣ်ထီၣ်ဝဲဒၣ် ဟီၣ်ခိၣ်အဃံလၤဖိတဖျၢၣ် သ့ဝဲဒၣ်လီၤ န့ၢ်ဝဲဒၣ်လီၤတဲ့နီၤ. ဆိုတော့ together we strong န့ၣ် အဝဲတဲဝဲဒၣ်နီၤ. ဆိုတော့ ပဝဲခံ နၤဒီးယၤ ပမ့ၢ်ပာ်ဖှိၣ်သကိးန့ၣ် ပမ့ၢ်မၤသကိးတၢ်န့ၣ်တဲ့နီၤ, ယၤတဂၤဃီ နၤတဂၤဃီ ပဂံၢ်ပဘါမ့ၢ်စၢ်ထဲလဲၣ်ထဲလဲၣ်သနာ်က့န့ၣ် ပမ့ၢ်မၤသကိးတၢ်ဒ်သိးသိးန့ၣ် we can strong န့ၣ်နီၤ. အဃိဒီး တၢ်သးဝံၣ်ဖိအံၤန့ၣ် ယသ့ၣ်ညါလီၤ. ဒီးယကၠဲးဖိသၣ်ဖိတဆဲစ့ၢ်ကီးဒီး ယသ့ၣ်လီၤအဲၣ်လီၤဘၣ်နီၤ. အဃိဒီး တနံၤညါအံၤန့ၣ် ကီၢ်ပယီၤဘျၢထံခွ့ၡၢၣ် MBC ပာ်လီၤဝဲဒၣ်ဒီတနံၣ်အဂီၢ် အခိၣ်တီလၢမ့ၢ်ဝဲဒၣ် အ theme ဖိလၢမ့ၢ်ဝဲဒၣ် အသင်းတော်သည် ကမ္ဘာမြေကြီး၏ မျှော်လင့်ခြင်း, တၢ်အိၣ်ဖှိၣ်မ့ၢ်ဟီၣ်ခိၣ်အတၢ်မုၢ်လၢ်လီၤ. The church is the hope of the world. ဒီးဖဲန့ၣ်န့ၣ် ဘၣ်မနုၤအဃိသတး ပပာ်လၢတၢ်အိၣ်ဖှိၣ်န့ၣ် ဟီၣ်ခိၣ်အတၢ်မုၢ်လၢ်လဲၣ်. တၢ်အိၣ်ဖှိၣ်န့ၣ် မ့ၢ်မနုၤလဲၣ်. တၢ်အိၣ်ဖှိၣ်န့ၣ် မ့ၢ်တၢ်သူၣ်ထီၣ်ဧါ. တၢ်အိၣ်ဖှိၣ် ပမ့ၢ်တဲလီၤတၢ်အိၣ်ဖှိၣ်န့ၣ်နီၤ ပဝဲသ့ၣ်တဖၣ် လၢပမဲာ်ချံညါပူၤန့ၣ် ပထံၣ်ဝဲတၢ်သူၣ်ထီၣ်လီၤဘၣ်နီၤ. တၢ်သူၣ်ထီၣ်တဖျၢၣ်ဖးဒိၣ်ကံလီၤ. ဘၣ်ဆၣ်သနာ်က့န့ၣ် တၢ်အိၣ်ဖှိၣ်န့ၣ် တမ့ၢ်ထဲတၢ်သူၣ်ထီၣ်ဘၣ်. မ့မ့ၢ်တခီန့ၣ် တၢ်အိၣ်ဖှိၣ်န့ၣ်မ့ၢ်ဒၣ် နၤဒီးယၤလီၤ. You and me နီၤ, ပဝဲသ့ၣ်တဖၣ်န့ၣ် ပမ့ၢ်ဒၣ်တၢ်အိၣ်ဖှိၣ်လီၤ. ပမ့ၢ်ဒၣ်တၢ်အိၣ်ဖှိၣ်လီၤ. လံာ်စီဆှံဒုးနဲၣ်ပှၤလၢနီၤ We are the temple နီၤ, နၤန့ၣ် နမ့ၢ်ဒၣ်ယွၤအတၢ်လုၢ်ဟံၣ်လီၤ. ပနီၢ်ခိန့ၣ် ပမ့ၢ်ဒၣ်ယွၤအတၢ်လုၢ်ဟံၣ်လီၤ. အဃိသတးဒီး နၤလၢနမ့ၢ်ယွၤအတၢ်လုၢ်ဟံၣ်, ယၤလၢယမ့ၢ်ယွၤအတၢ်လုၢ်ဟံၣ်လီၤ. အဃိဒီးပဝဲသ့ၣ်တဖၣ်န့ၣ် ပမ့ၢ်ဒၣ်ယွၤအတၢ်လုၢ်ဟံၣ်လီၤ. အဃိပမ့ၢ်ကွၢ်န့ၣ် ဟီၣ်ခိၣ်န့ၣ် မုၢ်လၢ်ဝဲဒၣ် လၢပဝဲသ့ၣ်တဖၣ်အအိၣ်လီၤ. ဘၣ်ဆၣ်သနာ်က့န့ၣ် တဘျီဘျီန့ၣ် ပကဲလီၤပသးဒ်လဲၣ် ပမၤပသးဒ်သိးဒီး ပဘၣ်က့ၤမုၢ်လၢ်တၢ်လၢဟီၣ်ခိၣ်, ဟီၣ်ခိၣ်ကဘၣ်မုၢ်လၢ်လၢပအိၣ်စ့ၢ်န့ၣ် ပက့ၤမုၢ်လၢ်တၢ်လၢဟီၣ်ခိၣ် ဒီးပတၢ်အိၣ်မူန့ၣ် ပကဲလီၤအသးဒ်န့ၣ်စ့ၢ်ကီးန့ၣ်လီၤ. အဃိဒီးတနံၤညါအံၤတၢ်ကစီၣ်ဖိန့ၣ် ယအိၣ်ဒီးတၢ်နီၤဖးဖိသၢခါ, တၢတခါန့ၣ်မ့ၢ်ဝဲဒၣ် The church is the place when God exists. The church is the place where God exists. တၢ်လၢတၢ်အိၣ်ဖှိၣ်န့ၣ် မ့ၢ်တၢ်လီၢ်လၢယွၤအိၣ်ဆိးအလီၢ်လီၤ. တၢ်လၢတၢ်အိၣ်ဖှိၣ်န့ၣ် မ့ၢ်တၢ်လီၢ်လၢယွၤအိၣ်ဆိးအလီၢ်လီၤ. ဒီးပမ့ၢ်ကွၢ်လၢ လံာ်စီဆှံပူၤန့ၣ်နီၤ ပသ့ၣ်ညါဘၣ်လၢသုနီၢ်ခိမ့ၢ်ယွၤအတၢ်လုၢ်ဟံၣ်, ဒီးယဟံၣ်ကဘၣ်တၢ်ကိးအီၤလၢတၢ်ဘါထုကဖၣ်အဟံၣ်လၢပှၤကိးကလုာ်ဒဲးအဂီၢ်လီၤ. အဃိဒီး နီၢ်တဂၤဃီန့ၣ် နၤလၢနလီၢ် ယၤလၢယလီၢ် လၢပဟံၣ်ပဃီန့ၣ် ပဘါယွၤတသ့ သ့ကစီဒီ, ပအိၣ်လၢဟံၣ်ဒီး ပဘါယွၤသ့, ပဆ့ၣ်နီၤကနၣ်တၢ်ကစီၣ်သ့, ဒီးပအခဲ online တၢ်ကစီၣ်သ့ၣ်တဖၣ်အိၣ်အါမး, ပဆ့ၣ်နီၤလၢပဟံၣ်ဒီး ပဘါယွၤန့ၣ်, ပဘါထုကဖၣ်တၢ်န့ၣ်, ပဖးလံာ်စီဆှံန့ၣ် သ့ဝဲဒၣ်လီၤ. ဘၣ်ဆၣ်သနာ်က့န့ၣ် ဘၣ်မနုၤပဟဲလၢသရိာ်ပူၤလဲၣ်. ဘၣ်မနုၤပဝဲသ့ၣ်တဖၣ် ပဟဲဆူတၢ်အိၣ်ဖှိၣ်ပူၤလဲၣ်. ယမ့ၢ်အိၣ်လၢယဟံၣ်ဒၣ်ဝဲန့ၣ် အိၣ်ဒၣ် ယဘါထုကဖၣ်ဒၣ်ထဲယၤတဂၤဧိၤလီၤ. ယကသ့ၣ်ညါဒၣ်ယၤတဂၤလီၤ. ဘၣ်ဆၣ်သနာ်က့န့ၣ် တုၤမ့ၢ်ပဟဲတုၤလၢသရိာ်ပူၤန့ၣ် ပထံၣ်ဘၣ်လၢ နၤနၤယၤယၤ ပတံၤသကိးသ့ၣ်တဖၣ် ပထံၣ်လီၤပသး, ဒီးတကးဒံးဘၣ် လၢပသးပူၤန့ၣ် တၢ်လၢတၢ်အိၣ်ဖှိၣ်န့ၣ် မ့ၢ်တၢ်လီၢ်စီဆှံတခါလီၤ. ပအိၣ်လၢပဟံၣ်န့ၣ် ပအိၣ်ဒီးပတၢ်ကိၢ်တၢ်ဂီၤ ပတၢ်ကီတၢ်ခဲ ပတၢ်ဖံးတၢ်မၤဒၣ်ဝဲ. ဘၣ်ဆၣ်သနာ်က့န့ၣ် ပမ့ၢ်တုၤမ့ၢ်ပဟဲတုၤလၢသရိာ်ပူၤတဘျီဃီန့ၣ် တၢ်သ့ၣ်တဖၣ်အံၤ ပပာ်တ့ၢ်ခဲလၢာ်လီၤ. ယကဘၣ်ဖီတၢ်ဒံး, အိၣ်ယကဘၣ်ဖးလံာ်ဒံး, ယကဘၣ်စူၢ်တၢ်ဒံး, တၢ်သ့ၣ်တဖၣ်အံၤတအိၣ်ဘၣ်. ပဟဲတုၤလၢတၢ်လီၢ်ဖဲအံၤန့ၣ် တၢ်သ့ၣ်တဖၣ်အံၤ ပပာ်တ့ၢ်လၢတၢ်လီၢ်ခံခဲလၢာ်ခဲဆ့လီၤ. လၢပသးပူၤန့ၣ် ပဟဲလၢတၢ်မနုၤလဲၣ်, ပကဟံးန့ၢ်ယွၤအကလုၢ်ကထါ, ပကရ့ဒီးယွၤ, လၢတၢ်သူၣ်ဝံၣ်သးဆၢ, လၢတၢ်ဖးလံာ်စီဆှံ, လၢတၢ်ထုကဖၣ်, လၢတၢ်ကစီၣ်သ့ၣ်တဖၣ်အဂီၢ်, ပဟဲတုၤလၢယွၤအလီၢ်စီဆှံ. အဃိဒီးပသ့ၣ်ညါဘၣ်လၢ ပခၣ်စးဘၣ်လၢ တၢ်လၢသရိာ်အံၤန့ၣ် မ့ၢ်ဒၣ်တၢ်လီၢ်လၢယွၤအိၣ်ဆိးအလီၢ်လီၤ. တဘျီဘျီန့ၣ် ပဝဲသ့ၣ်တဖၣ် ပမ့ၢ်ဘၣ်ကီဘၣ်ခဲန့ၣ် ပဃ့ဘါထုကဖၣ်လၢပဟံၣ်ဒၣ်ဝဲ. ဘၣ်ဆၣ်သနာ်က့န့ၣ် တဘျီဘျီန့ၣ် ပအဲၣ်ဒိးလဲၤဘါထုကဖၣ်လၢသရိာ်ပူၤ ထဲတဂၤဧိၤလီၤ. ယစ့ၢ်ကီးန့ၣ် တဘျီန့ၣ် ယဘၣ်ကွၢ်ဆၢၣ်မဲာ် တၢ်ဂ့ၢ်ခံကလုာ်, တၢ်ဂ့ၢ်ခံကလုာ်န့ၣ် တၢ်တခါအံၤလၢယကဘၣ်မၤ, တၢ်တခါအံၤယအဲၣ်ဒိးမၤ, တၢ်ဂ့ၢ်အိၣ်ခံခါ. ဆိုတော့ တၢ်လၢယကဘၣ်မၤဒီးတၢ်လၢယအဲၣ်ဒိးမၤခံခါန့ၣ် ယကဘၣ်မၤဒ်လဲၣ် ကစၢ်ယွၤဧၢ, ယကဘၣ်မၤဒ်လဲၣ်, ယဃ့ဘါထုကဖၣ်လၢဟံၣ်, လၢဟံၣ်ဒီး ယသးတမံဒံးဘၣ်, ယသးစဲလၢ စဲလၢယအဲၣ်ဒိးလဲၤလၢသရိာ်ပူၤ, ယအဲၣ်ဒိးလဲၤဃ့ဘါထုကဖၣ်လၢသရိာ်စိမိၤပူၤလီၤန့ၣ် ဖဲန့ၣ်န့ၣ် တမ့ၢ်လၢမုၢ်နံၤဒိၣ်ဘၣ်. ဘၣ်ဆၣ်သနာ်က့န့ၣ် လၢယလဲၤဆူသရိာ်ဒီး ယလဲၤထီၣ်ဘါယွၤထဲယၤတဂၤဧိၤလီၤ. ယလဲၤဃ့ဘါထုကဖၣ်ဒီးကစၢ်ယွၤဧၢ, အခဲအံၤန့ၣ် ယအိၣ်ဒီးကျဲခံဘိ, ယကဘၣ်မၤမနုၤလဲၣ်. တခါန့ၣ်တၢ်လၢယကြၢးမၤဒီး ယကဘၣ်မၤ, ဘၣ်ဆၣ်တခါန့ၣ်တၢ်လၢယအဲၣ်ဒိးမၤလီၤ. အိၣ်ခံခါန့ၣ် ယကဘၣ်ဃုထၢမနုၤလဲၣ်. ဝံသးစူၤဒီးဃုထၢန့ၢ်ယၤတက့ၢ်. မ်ကမ့ၢ်တၢ်ဘၣ်ကစၢ်အသးတက့ၢ်. ယဃ့ဘါထုကဖၣ်ဒီးယအးလီၤဝံၤ ဒီးယဟဲက့ၤဆူဟံၣ်လီၤ. လၢခံတသီန့ၣ် တၢ်ဂ့ၢ်ခံခါန့ၣ် အတခါန့ၣ် အကစၢ်ဒၣ်ဝဲလီၤ. ဟါမၢ်ဝဲဒၣ်လီၤဘၣ်နီၤ. တၢ်မၤဝဲအံၤတခါန့ၣ် တကဲထီၣ်အသးလၢၤဘၣ်, တကဲထီၣ်အသးလၢၤဘၣ်ဒီး ယဘၣ်မၤတၢ်တမျိုးဖိလီၤဘၣ်နီၤ. ဆိုတော့ ယစံးဘျုးကစၢ်ယွၤဒိၣ်မးလီၤ. တဘျီဘျီလၢပတၢ်အိၣ်မူန့ၣ် ပကဘၣ်လဲၤဆူလဲၣ်, ပကဘၣ်မၤမနုၤလဲၣ်, ပကဘၣ်ဃုထၢသ့ၣ်တဖၣ်အိၣ်ဝဲဒၣ်လီၤ. ဆိုတော့ ပကဘၣ်ဃုထၢကျဲသ့ၣ်တဖၣ်, ပဃုထၢမ့ၢ်တသ့တဘၣ်န့ၣ် ပအးလီၤလၢကစၢ်ယွၤအစုပူၤ, ပဃ့ကညးဒီးကစၢ်ယွၤ ဒုးနဲၣ်ပှၤဒီး ပလဲၤဘၣ်ဝဲဒၣ်လီၤ. အဃိဒီး ယသးညါဝဲ ယခံစားဘၣ်လၢ the church is the place where God exists. တၢ်ဘါသရိာ်န့ၣ် မ့ၢ်ဒၣ်ယွၤအိၣ်ဆိးအလီၢ်, တၢ်လီၢ်စီဆှံအဃိသတးဒီး ပဝဲသ့ၣ်တဖၣ်ပအိၣ်ဒီး ပမုၢ်လၢ်တၢ်လၢတၢ်အိၣ်ဖှိၣ်ပူၤန့ၣ်လီၤ. ဒီးခံခါတခါ the church carries the message of hope. တၢ်လၢတၢ်အိၣ်ဖှိၣ်န့ၣ် မ့ၢ်တၢ်လီၢ်လၢအစိာ်ဝဲဒၣ် တၢ်မုၢ်လၢ်အကစီၣ်ဖိ, ဟဲစိာ်န့ၢ်ပှၤ တၢ်ကစီၣ်ဖိလၢအိၣ်ဒီးတၢ်မုၢ်လၢ်. The church တၢ်အိၣ်ဖှိၣ်န့ၣ် ဟဲစိာ်န့ၢ်ပှၤတၢ်ကစီၣ်ဖိလၢအိၣ်ဒီးတၢ်မုၢ်လၢ်သ့ၣ်တဖၣ်လီၤ. အခဲအံၤပမ့ၢ်ကွၢ်န့ၣ် ပတၢ်အိၣ်မူန့ၣ် ပပှဲၤဒၣ်ထဲကိးဒံနီၢ်ဂၤဒဲးလီၤနီၤ. ပမ့ၢ်ကွၢ်လၢပထံပကီၢ်မ့ၢ်ဂ့ၤ, ပမ့ၢ်ကွၢ်လၢပခိၣ်ပဃၢဝါဝါသ့ၣ်တဖၣ်မ့ၢ်ဂ့ၤ, လၢပှၤကလုာ်သ့ၣ်တဖၣ်အပူၤမ့ၢ်ဂ့ၤန့ၣ် ကိးကလုာ်ဒဲးစ့ၢ်ကီးန့ၣ် အိၣ်ဒီးအတၢ်ကီတၢ်ခဲ, အိၣ်ဒီးအတၢ်နးတၢ်ဖှီၣ် တၢ်ဟးဂူာ်ဟးဂီၤသ့ၣ်တဖၣ်အိၣ်အကျိၤအကျဲလီၤ. ပမ့ၢ်ကနၣ်တၢ်ကစီၣ်သ့ၣ်တဖၣ်န့ၣ် အိၣ်ဒၣ်မၤလီၤဘှံးပသးဒီး ပသးပှဲၤဒၣ်ထဲမဲာ်ထံမဲာ်နိသ့ၣ်တဖၣ်လီၤ. ဘၣ်ဆၣ်သနာ်က့န့ၣ် တုၤမ့ၢ်ပဟဲဆူသရိာ်စိမိၤဒီး ပဟဲကနၣ်တၢ်ကစီၣ်သ့ၣ်တဖၣ်, ပဟဲကနၣ်တၢ်သူၣ်ဝံၣ်သးဆၢသ့ၣ်တဖၣ်တဘျီဃီန့ၣ် ပသးဟဲကပီၤထီၣ်, ပသးဖိသ့ၣ်တဖၣ်ဟဲကပီၤထီၣ်ဒီး ဟဲဖှံထီၣ်ဝဲဒၣ်. ပဆိကမိၣ်လၢပတၢ်ဝံတၢ်ယိးဖိသ့ၣ်တဖၣ်န့ၣ် ဖှံလီၤဝဲဒၣ်နီၤ. ပဟဲတုၤလၢသရိာ်အပူၤန့ၣ် အခဲအံၤစ့ၢ်ကီးန့ၣ် ယဟဲတုၤဒီး ယထံၣ်ဘၣ် အဆိကတၢၢ်န့ၣ် ပအိၣ်ဒီးတမှံၤသ့ၣ်တဖၣ်, တၢ်တူၢ်လိာ်တမှံၤသ့ၣ်တဖၣ်အဆၢကတီၢ်န့ၣ် ပတံၤသရၣ်လၢဟဲလၢဘျံးတကပၤ ယကနၣ်အဝဲ မိတ်ဆက်လီၤအသးဘၣ်နီၤ, အဝဲ introduce လီၤအသးတဘျီဃီန့ၣ်ဘၣ်, အကလုၢ်ဖိန့ၣ်ဘၣ်, အကလုၢ်န့ၣ် မၤသးဒ်သိးဆၢဆၢဖိဘၣ်, အကလုၢ်ဖိဆၢဒီးအကလုၢ်ဖိနံၤကမှံတမ့ၢ်, ဒီးယကွၢ်လီၤအမဲာ်ဝဲဒီး အမဲာ်ဖိစၢ်ဘီန့ၣ်နံၤကမှံလီၤသ့ၣ်ညါ, အဝဲန့ၣ်ဘၣ် အမဲာ်ဖိန့ၣ် သ့ၣ်လီၤအဲၣ်အါက့လီၤ, အမဲာ်ဆၢဘၣ်, အမဲာ်ဆၢဒီးအမဲာ်နံၤကမှံ, ဒ်န့ၣ်အသိးစ့ၢ်ကီးန့ၣ် အဝဲကတိၤတၢ်အတၢ်ကတိၤဖိသ့ၣ်တဖၣ်စ့ၢ်ကီးန့ၣ် နကနၣ်ဒီးဘၣ် ပျီၤလၢပသးမုာ်ဒိၣ်မးလီၤဘၣ်နီၤ. ဆိုတော့ တကးဒံးဘၣ် ပနၢ်ဟူဘၣ်တၢ်သူၣ်ဝံၣ်သးဆၢသ့ၣ်တဖၣ်လၢ ဟ့ၣ်ပှၤတၢ်မုၢ်လၢ်သ့ၣ်တဖၣ်ဘၣ်နီၤ. အဃိဒီး ပသ့ၣ်ညါဘၣ်လၢ တၢ်လၢတၢ်အိၣ်ဖှိၣ်န့ၣ် မ့ၢ်ဝဲဒၣ် တၢ်လီၢ်လၢဟဲစိာ်န့ၢ်ပှၤ တၢ်ကစီၣ်ဖိသ့ၣ်တဖၣ်လၢပှဲၤဒီးတၢ်မုၢ်လၢ်န့ၣ်လီၤ. ဖဲန့ၣ်လံာ်စီဆှံအဆၢနီၤ, ပကထံၣ်ဘၣ်လၢလံာ်စီဆှံအဆၢဖိတခါန့ၣ် မ့ၢ်ဝဲဒၣ် 1 ပ့းတရူး မၤတၢ်အဆၢဒိၣ် 4, မၤတၢ်အဆၢဒိၣ် 4 အဆၢဖိ 32 တုၤလၢ 35 ဘၣ်နီၤ. ယအဲၣ်ဒိးဖးဖျါန့ၣ်တစဲး, မၤတၢ်အဆၢဒိၣ် 4 အဆၢဖိ 32 တုၤလၢ 35 န့ၣ်, ဒီးပှၤဂီၢ်မုၢ်လၢအစူၢ်က့ၤနာ်က့ၤတၢ်တဖၣ်န့ၣ် အိၣ်ဒီးအသူၣ်တဖျၢၣ်ဃီ အသးတဖျၢၣ်ဃီ, ဒီးတစံးဘၣ်လၢအစုလီၢ်အခီၣ်ခိၣ်မ့ၢ်အတၢ်ဒၣ်ဝဲနီတဂၤဘၣ်. မ့မ့ၢ်အတၢ်ခဲလၢာ်န့ၣ် ပာ်ဃုာ်ဝဲတပူၤဃီလီၤ. ဒီးပှၤမၤတၢ်ဖိ ဒီးပှၤတၢ်မၢဖိအိၣ်ဒီးအစိဒိၣ်အကမီၤဒိၣ်ဒီး အုၣ်အသးလၢကစၢ်ယ့ၣ်ၡူးဂဲၤဆၢထၢၣ်က့ၤအဂ့ၢ်, ဒီးတၢ်ဘျုးတၢ်ဖှိၣ်ဒိၣ်မးအိၣ်လၢအဝဲသ့ၣ်ခဲလၢာ်အလိၤလီၤ. အဂ့ၢ်ဒ်အံၤ, ပှၤဘၣ်ဖှီၣ်ဘၣ်ယာ်တအိၣ်ဘၣ်လၢအကျါနီတဂၤဘၣ်. အဂ့ၢ်ဒ်အံၤ, ဖဲဒၣ်ပှၤအိၣ်ဒီးဟီၣ်ခိၣ်အကဝီၤမ့ၢ်ဂ့ၤ, ဟံၣ်ဧိၤဃီဧိၤမ့ၢ်ဂ့ၤ, ဆါကွံာ်ဝဲဒီးဟဲစိာ်တၢ်လၢအဆါကွံာ်ဝဲအပှ့ၤ, ဒီးပာ်လီၤဝဲလၢပှၤတၢ်မၢဖိတဖၣ်အခီၣ်ထံးလီၤ. ဒီးဒ်ပှၤဂ့ၤန့ၢ်ဘၣ်တၢ်အလီၢ်အိၣ်ဝဲအသိးန့ၣ်, တၢ်နီဟ့ၣ်ဝဲ ဆူၣ်ဆူၣ်လီၤ. အဝဲန့ၣ်ဖဲတၢ်မၢဖိသ့ၣ်တဖၣ်အဆၢကတီၢ် တၢ်အိၣ်ဖှိၣ်အိၣ်ဒ်လဲၣ်. တၢ်မၢဖိသ့ၣ်တဖၣ်အဆၢကတီၢ်န့ၣ် တၢ်အိၣ်ဖှိၣ်န့ၣ် အဝဲသ့ၣ်တဖၣ်မၤဒ်လဲၣ်န့ၣ် တၢ်လၢ ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် ဟဲဆူတၢ်အိၣ်ဖှိၣ်လီၤ. အဝဲသ့ၣ်ဟဲပာ်ဖှိၣ်ထီၣ်အသး, ကိးနံၤဒဲးန့ၣ် အဝဲသ့ၣ်ဟဲပာ်ဖှိၣ်ထီၣ်အသးလၢတၢ်အိၣ်ဖှိၣ်ပူၤ, တၢ်အိၣ်ဖှိၣ်အံၤန့ၣ် တဘျီဘျီန့ၣ် အဝဲသ့ၣ်မၤလၢဘူၣ်ဘျီၣ်ဖိသ့ၣ်တဖၣ်, ဒီးတနီၤနီၤန့ၣ် တဘျီဘျီန့ၣ် အဝဲသ့ၣ် ဟးရ့လိာ်အသးလၢဟံၣ်တဖျၢၣ်ဘၣ်တဖျၢၣ်ဒ်န့ၣ်စ့ၢ်မး. ဒီးအဝဲသ့ၣ်ဖဲအရ့လိာ်အသးတဘျီလၢ်လၢ်တဘျီလၢ်လၢ်န့ၣ် ဟဲစိာ်ဝဲဒၣ်တၢ်လၢအိၣ်ဒီးအဝဲသ့ၣ်ခဲလၢာ်, စုလီၢ်ခီၣ်ခိၣ်သ့ၣ်တဖၣ်ခဲလၢာ်န့ၣ် အဝဲသ့ၣ်ဟဲစိာ်ဝဲဒၣ်, ဒီး ပှၤလၢဟီၣ်ခိၣ်မ့ၢ်အိၣ်န့ၣ် အဝဲမ့ၢ်ဆါလီၤကွံာ်အဟီၣ်ခိၣ်ဒၣ်လဲာ်န့ၣ် ဟဲစိာ်ဝဲဒၣ်အကျိၣ်အစ့သ့ၣ်တဖၣ်, ဒီးအဝဲသ့ၣ် ပကတဲလဲၣ်, ဟံးန့ၢ်သကိးဘၣ်နီၤ, ဟံးန့ၢ်သကိး လၢသူၣ်တဖျၢၣ်ဃီသးတဖျၢၣ်ဃီ, တမ့ၢ်လၢနတၢ်ဘၣ်, တမ့ၢ်လၢယတၢ်ဘၣ်, နီဟ့ၣ်လီၤအသး, နီဟ့ၣ်လီၤသး, တၢ်လၢစုလီၢ်ခီၣ်ခိၣ်သ့ၣ်တဖၣ်, တၢ်အီၣ်တၢ်အီသ့ၣ်တဖၣ်မ့ၢ်ဂ့ၤ, ကျိၣ်စ့သ့ၣ်တဖၣ်မ့ၢ်ဂ့ၤန့ၣ် နီဟ့ၣ်လီၤသးအဃိသတးဒီး ဖဲတၢ်မၢဖိအဆၢကတီၢ်န့ၣ် ပှၤခရံာ်ဖိသ့ၣ်တဖၣ်န့ၣ် ပှၤလၢအဖှီၣ်အယာ်န့ၣ် တအိၣ်ဝဲဘၣ်, မ့ၢ်ဒၣ် ဟ့ၣ်ခီဟ့ၣ်နီၤလိာ်အသးလီၤ. အဃိဒီးအခဲအံၤစ့ၢ်ကီးန့ၣ် ပဝဲတၢ်အိၣ်ဖှိၣ်သ့ၣ်တဖၣ်စ့ၢ်ကီး အခဲအံၤန့ၣ် ပအိၣ်ဒီးတၢ်ကီတၢ်ခဲ, ဘၣ်ဆၣ်သနာ်က့န့ၣ် ပမ့ၢ်အိၣ်ဒီး sharing မ့ၢ်နီၤ, ပမ့ၢ်အိၣ်ဒီးတၢ်ဟ့ၣ်ခီဟ့ၣ်နီၤလိာ်သကိးပသးန့ၣ် နၤနၤယၤယၤန့ၣ် ပမ့ၢ်ဒၣ်ပတၢ်မၤစၢၤလိာ်သကိးပသးစ့ၢ်ကီးန့ၣ်လီၤ. အဃိဒီးပသ့ၣ်ညါဘၣ်လၢ တၢ်လၢတၢ်အိၣ်ဖှိၣ်န့ၣ် မ့ၢ်ဒၣ်တၢ်လီၢ်လၢအဟဲစိာ်န့ၢ်တၢ်မုၢ်လၢ်ဖိန့ၣ်လီၤ. ဒီးလၢခံကတၢၢ်တခါန့ၣ်မ့ၢ်ဝဲဒၣ် The church shows God's love through service. The church shows God's love through service. တၢ်လၢတၢ်အိၣ်ဖှိၣ်န့ၣ် မ့ၢ်ဒၣ် ပကတဲလဲၣ် တၢ်လီၢ်လၢအဟ့ၣ်ထီၣ်ယွၤအတၢ်အဲၣ် ခီဖျိလၢတၢ်မၤ, အလုပ်နဲ့သက်သေပြတဲ့နေရာ, တၢ်လီၢ်လၢအဟ့ၣ်ထီၣ်, တၢ်လီၢ်လၢအဒုးနဲၣ်ဖျါထီၣ်ယွၤအတၢ်အဲၣ် ခီဖျိလၢတၢ်ဖံးတၢ်မၤသ့ၣ်တဖၣ်န့ၣ်လီၤ. တမ့ၢ်ထဲလၢတၢ်ကတိၤဘၣ်. တၢ်လၢတၢ်အိၣ်ဖှိၣ်န့ၣ် တမ့ၢ်ထဲလၢတၢ်ကတိၤဘၣ်. မ့မ့ၢ်တခီန့ၣ် မၤလၢ ကိုယ်ထိလက်ရောက်နီၤ, ကိုယ်တိုင်ကိုယ်ကျ မၤစၢၤတၢ်, တၢ်မၤဂ့ၤမၤစၢၤသ့ၣ်တဖၣ်န့ၣ်လီၤ. တၢ်လၢတၢ်အိၣ်ဖှိၣ်န့ၣ် တမ့ၢ်တၢ်သူၣ်ထီၣ်ဘၣ်, မ့မ့ၢ်တခီန့ၣ် နၤနၤယၤယၤစ့ၢ်ကီးန့ၣ်လီၤ. အဃိဒီး နၤယၤန့ၣ် ပမ့ၢ်ဒၣ် ဟီၣ်ခိၣ်အတၢ်မုၢ်လၢ်လီၤ. နၤယၤန့ၣ် ပမ့ၢ်ဒၣ် ဟီၣ်ခိၣ်အတၢ်မၤစၢၤလီၤ. အဃိဒီးနၤယၤန့ၣ် ပမ့ၢ်ပှၤသ့ၣ်တဖၣ်လၢ အဒုးနဲၣ်ဖျါထီၣ်ယွၤအတၢ်အဲၣ်ဆူ ပှၤဂုၤပှၤဂၤအအိၣ်လီၤ. အဃိဒီး တၢ်လၢပတၢ်အိၣ်မူန့ၣ် ပကဘၣ်အိၣ်ဒီးတၢ်မၤစၢၤလိာ်သကိးသး, ဒီးပကမၤဂ့ၤထီၣ်သကိး, ပကမၤစၢၤလိာ်သကိးပသးစ့ၢ်ကီးန့ၣ်လီၤ. ဒီးလၢလံာ်စီဆှံအပူၤန့ၣ်နီၤ, ပမ့ၢ်ကွၢ်န့ၣ် ဝံယၡါယၤအဆၢဒိၣ် 25 အဆၢဖိ 9, ဝံယၡါယၤအဆၢဒိၣ် 25 အဆၢဖိ 9 ဒ်သိးပသရၣ်ဖးဖျါတ့ၢ်လံဝဲအသိးဘၣ်နီၤ, ပထံၣ်ဘၣ်ဝဲဒၣ် မနုၤလဲၣ်န့ၣ်နီၤ, ဒီးပှၤစံးဒီးနီၤ, လၢမုၢ်တနံၤန့ၣ် ကွၢ်ကွၢ်, အဝဲဒၣ်အံၤမ့ၢ်ကစၢ်လီၤ. ပကွၢ်လၢ်တ့ၢ်အကျဲဒီး ကအုၣ်က့ၤခီၣ်က့ၤပှၤလီၤ. အဝဲဒၣ်အံၤမ့ၢ်ယွၤလီၤ. ပကွၢ်လၢ်တ့ၢ်အကျဲလီၤ. ပကသူၣ်ဖှံသးညီ, ဒီးပကသးခုလၢအတၢ်အုၣ်က့ၤခီၣ်က့ၤအပူၤလီၤ. ဖ ဖဲန့ၣ်န့ၣ် ပကထံၣ်ဘၣ်လၢပှၤအံၣ်စရ့လးဖိသ့ၣ်တဖၣ်အတၢ်အိၣ်မူ လၢဝံယၡါယၤအဆၢကတီၢ်န့ၣ်နီၤ, ဝံယၡါယၤန့ၣ် လၢဝ့ၢ်ယရူၤၡလ့ၣ်န့ၣ် အဝဲန့ၣ်မ့ၢ် မ့ၣ်အူသၣ်ဖျါ ဝံတဂၤဘၣ်နီၤ, လၢမ့ၣ်အူသၣ်ဖျါဝံတဂၤ, ဒီးဝံယၡါယၤန့ၣ် မ့ၢ်ဝံတဂၤလၢဟဲစိာ်န့ၢ် တၢ်မုၢ်လၢ်, မ့ၢ်ဝံတဂၤလၢဟဲစိာ်န့ၢ်တၢ်မုၢ်လၢ်လၢပှၤအံၣ်စရ့လးဖိသ့ၣ်တဖၣ်အဂီၢ် ပမ့ၢ်ကွၢ်လၢပှၤအံၣ်စရ့လးဖိသ့ၣ်တဖၣ်န့ၣ် ဒ်သိးဒီးပဝဲသ့ၣ်တဖၣ်လီၤ, ဒ်သိးသိးလီၤ. ဘၣ်မနုၤဃိလဲၣ်န့ၣ် လံာ်စီဆှံန့ၣ်မ့ၢ်ဝဲဒၣ် အဝဲန့ၣ် absolute truth and always truth နီၤ. လံာ်စီဆှံန့ၣ် အဆၢကတီၢ်ကိးကတီၢ်ဒၢးန့ၣ် အဝဲန့ၣ် မ့ၢ်အဘၣ်လီၤ. ဖဲပှၤအံၣ်စရ့လးဖိသ့ၣ်တဖၣ်အဆၢကတီၢ်လၢကစၢ်ယွၤန့ၣ်မ့ၢ်အဘၣ်, ဒီးလၢအတုၤခဲကနံၣ်အံၤလၢပဆၢကတီၢ်စ့ၢ်ကီးန့ၣ် ကစၢ်ယွၤန့ၣ်မ့ၢ်လီၤ. ပှၤအံၣ်စရ့လးဖိသ့ၣ်တဖၣ်န့ၣ် အဝဲသ့ၣ်န့ၣ်နီၤ အတၢ်အိၣ်မူန့ၣ် ယွၤမၤဂ့ၤ, ယွၤမၤစၢၤ, ဘၣ်ဆၣ်သနာ်က့န့ၣ် သ့ၣ်ညါယွၤအတၢ်မၤဂ့ၤ, သနာ်က့အဝဲသ့ၣ်တလူၤပိာ်ထွဲ ဒ် ယွၤအတၢ်သိၣ်တၢ်သီ ယွၤအတၢ်နဲၣ်ကျဲဘၣ်. အဝဲသ့ၣ် ဖဲဘၣ်ဘျုးဘၣ်ဖှိၣ်အဆၢကတီၢ်န့ၣ် သးပ့ၤနီၣ်ယွၤ မၤတၢ်တတီတလိၤသ့ၣ်တဖၣ်အိၣ်ထီၣ်ဝဲဒၣ်အကလုာ်ကလုာ်, အဃိသတးဒီး တၢ်ဂ့ၢ်ကီသ့ၣ်တဖၣ် တၢ်ဂ့ၢ်အၢသ့ၣ်တဖၣ် အိၣ်ထီၣ်အကလုာ်ကလုာ်အဃိ တဘျီဘၣ်တဘျီန့ၣ် ကစၢ်ယွၤန့ၣ် ဟ့ၣ်လီၤလၢစီၤပၤသ့ၣ်တဖၣ်လၢအအၢအသီသ့ၣ်တဖၣ်အစုပူၤ, တဘျီဘျီဘၣ်ကဲကုၢ်အံၤ ဒီးအဝဲသ့ၣ်ကိးသတြီထီၣ်အံၤ, ကိးပသူထီၣ်အံၤ, ဟီၣ်အံၤ, ဒီးကစၢ်ယွၤက့ၤမၤစၢၤအံၤ, ဒီးလၢခံ အဝဲသ့ၣ်က့ၤအလီၢ်လီၢ်ဧါလီၤ. က့ၤဒ်လၢအလီၢ်လီၢ်ဒီး ကစၢ်ယွၤက့ၤဟ့ၣ်လီၤလၢစီၤပၤလၢအအၢအသီအစုဧါလီၤ. ကဲလီၤသးဒ်န့ၣ်, ဖဲဝံယၡါယၤအဆၢကတီၢ်စ့ၢ်ကီးန့ၣ် ပှၤအံၣ်စရ့လးဖိသ့ၣ်တဖၣ် ဘၣ်တၢ်စိာ်မၢကကုၢ်လၢ ဘၤဘူလိၣ်အစီၤပၤ, ဘၤဘူလိၣ်, ဒီးအဝဲသ့ၣ် အနံၣ် 70 ဘၣ်ကွၢ်ဆၢၣ်မဲာ်ဝဲဒၣ် တၢ်ဂ့ၢ်သ့ၣ်တဖၣ် ဒီးဘၣ်ကဲကုၢ်ဝဲဒၣ်. ဖဲန့ၣ်အဆၢကတီၢ်န့ၣ် မ့ၢ်ဝံဒီးကစၢ်ယွၤန့ၣ် ကဟ့ၣ်အဝဲသ့ၣ် ကဟ့ၣ်က့ၤအဝဲသ့ၣ်တၢ်မုၢ်လၢ်, ကစၢ်ယွၤကအုၣ်က့ၤခီၣ်က့ၤဝဲဒၣ်, ဒီးကစၢ်ယွၤကစံၣ်ညီၣ်ဝဲဒၣ် တၢ်လၢတတီတလိၤသ့ၣ်တဖၣ်န့ၣ် ကစံၣ်ညီၣ်ဝဲဒၣ်လီၤန့ၣ်နီၤ. ဝံယၡါယၤန့ၣ် ဟဲစိာ်ဝဲဒၣ် တၢ်မုၢ်လၢ် စီၤပၤ sorry ဝံလၢအဟဲစိာ်ဝဲဒၣ် တၢ်မုၢ်လၢ်လၢအဝဲသ့ၣ်တဖၣ်အဂီၢ်လီၤနီၤ. ဖဲန့ၣ်အဆၢကတီၢ်န့ၣ် ပှၤအံၣ်စရ့လးဖိသ့ၣ်တဖၣ်အတၢ်အိၣ်မူန့ၣ် အဝဲသ့ၣ်တၢ်ဘူၣ်တၢ်ဘါန့ၣ် ဘူၣ်ဘါသနာ်က့န့ၣ် အိၣ်ဒၣ် ပကတဲလဲၣ် အပီၢ်ယၢၢ် ဘူၣ်ထူဘါယွၤအပီၢ်ယၢၢ် လၢအဖီခိၣ်အံၤန့ၣ်ဒုး အဝဲသ့ၣ်မၤဝဲဒၣ် မုၢ်ဧိၤပှဲၤဧိၤသ့ၣ်တဖၣ်လၢယွၤအဂီၢ် ဘၣ်ဆၣ်သနာ်က့န့ၣ် လၢသူၣ်လၢသးတကပၤအံၤန့ၣ် တမ့ၢ်ဒ်န့ၣ်ဘၣ်. အဃိဒီး တၢ်သ့ၣ်တဖၣ်အံၤန့ၣ် ကစၢ်ယွၤတအဲၣ်ဒိးဝဲဒၣ်ဘၣ်. ကစၢ်ယွၤအဲၣ်ဒိးလၢပကဘူၣ်ထီၣ်ဘါထီၣ်ယွၤလၢသူၣ်ကံၢ်သးလဲနီၢ်နီၢ်. တၢ်သ့ၣ်တဖၣ်အံၤန့ၣ် ဝံယၡါယၤ တဲဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်ဒီး စံးဝဲဒၣ်လၢ ကစၢ်လၢကအုၣ်က့ၤခီၣ်က့ၤပှၤန့ၣ် ကဟဲလီၤဝဲဒၣ်လီၤန့ၣ် အဝဲန့ၣ် ဟ့ၣ်ဝဲဒၣ်တၢ်မုၢ်လၢ်ဖိန့ၣ်လီၤ. အဃိဒီး မုၢ်တနံၤအံၤစ့ၢ်ကီးန့ၣ် ပဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်နီၤ တၢ်မုၢ်လၢ်အကစၢ်န့ၣ်အိၣ်ဝဲဒၣ်. အဃိဒီးမုၢ်တနံၤန့ၣ် ပမုၢ်လၢ်လီၤဘၣ်နီၤ. ပမုၢ်လၢ်လၢမုၢ်တနံၤန့ၣ် ကစၢ်ကမၤတၢ်လၢပဂီၢ်, ကစၢ်ကဟ့ၣ်ပှၤတၢ်မုၢ်လၢ်, ဒီးကမၤမုာ်က့ၤပှၤစ့ၢ်ကီးန့ၣ် ပမုၢ်လၢ်စ့ၢ်ကီးန့ၣ်လီၤ. အဃိဒီး လၢ ပဝဲသ့ၣ်တဖၣ်ပတၢ်အိၣ်မူန့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢ ပှၤမုၢ်လၢ်လၢပအိၣ်ဒီးပကဲထီၣ်တၢ်မၤစၢၤလၢပှၤအဂီၢ်, I look to you လၢပခိၣ်ပဃၢဝးဝးန့ၣ် ပှၤကွၢ်ပှၤလီၤ. I look to you ပခိၣ်ပဃၢဝးဝးန့ၣ် ပှၤကွၢ်ပှၤလီၤ. ဒီးဖဲပသ့ဖိန့ၣ် ပကမၤသကိးတၢ်ဒီးပှၤ, ဖဲပသ့ဖိန့ၣ် ပကမၤစၢၤပှၤ, ပဝဲနီၢ်တဂၤ ပမၤစၢၤမ့ၢ်တသ့န့ၣ် ပကပာ်ဖှိၣ်သကိးဒီး ပကမၤစၢၤဒီး ဒ်သိးဒီးပကကဲထီၣ် ဟီၣ်ခိၣ်အတၢ်မုၢ်လၢ်အဂီၢ်န့ၣ် အလီၢ်အိၣ်လၢပကဂုာ်ကျဲးစၢးဝဲဒၣ်န့ၣ်လီၤ. လၢခံကတၢၢ်န့ၣ် အဲၣ်ဒိးစံးဝဲဒၣ် တၢ်ဂ့ၢ်ဖိတခါ, ဘၣ်တနံၤန့ၣ် ဖိသၣ်ဖိအိၣ်ဝဲဒၣ်သၢဂၤ ဖိသၣ်ဖိအိၣ်ဝဲဒၣ်သၢဂၤန့ၣ် အဝဲသ့ၣ်မၤဒ်လဲၣ်န့ၣ် အဝဲသ့ၣ်န့ၣ် ဟးထူၣ်န့ၢ်ပှၤအခီၣ်ဖံးဘၣ်, ဟးထူၣ်န့ၢ်ပှၤအခီၣ်ဖံး, ဒီးဖဲအဝဲသ့ၣ်န့ၣ် ဟးအိၣ်လၢ restaurant သ့ၣ်တဖၣ်ဘၣ်နီၤ, ဟးအိၣ်လၢ restaurant န့ၣ် တဘျီန့ၣ် အဝဲသ့ၣ် restaurant အမဲာ်ညါန့ၣ် သိလ့ၣ်ဖးဒိၣ်ကံတဆိဟဲဝဲဒၣ်, သိလ့ၣ်ဖးဒိၣ်ကံတဆိဟဲအိၣ်ကတီၢ်တဘျီဃီန့ၣ် ဖိသၣ်သၢဂၤန့ၣ် လဲၤဃ့ၢ်ဆူ သိလ့ၣ်အကပၤလီၤ. ဖဲန့ၣ်ဒီးသထ့တဂၤန့ၣ် ဟဲစံၣ်လီၤလၢသိလ့ၣ်အလိၤလီၤ. သထ့တဂၤဟဲစံၣ်လီၤလၢသိလ့ၣ်အလိၤတဘျီဃီန့ၣ် သၢဂၤဒၣ်လဲၤဃ့ၢ်ဒီးလဲၤတဲဝဲဒၣ်, သထ့ဧၢ, ယအဲၣ်ဒိးထူၣ်န့ၢ်နခီၣ်ဖံးအီၤ. အဝဲသ့ၣ်ဒိးဝဲဒၣ် shoes သ့ၣ်တဖၣ် ဒီး shoes ဖိသ့ၣ်တဖၣ် ဒ်သိးဒီးကကပီၤအဂီၢ်န့ၣ် ဖိသၣ်သ့ၣ်တဖၣ်န့ၣ် ထူၣ်န့ၢ်လၢကသံၣ်ဖိသ့ၣ်တဖၣ်ဘၣ်နီၤ. ဆိုတော့ ယအဲၣ်ဒိးထူၣ်န့ၢ်နခီၣ်ဖံးတဘီ ဆို သၢဂၤလဲၤဃ့ၢ်ဒ်န့ၣ်လီၤ. လဲၤဃ့ၢ်ဒီးတၢ်မၤ သထ့အီၤန့ၣ် တတဲတၢ်နီတမံၤဘၣ် လဲၤဆူမဲာ်ညါလီၤ. လဲၤဆူမဲာ်ညါဖဲန့ၣ်န့ၣ် အိၣ်တတီၤဒီး သထ့အီၤန့ၣ် က့သ့ၣ်နီၣ်လီၤအသးဒီး သထ့မၤတၢ်မနုၤ ကဲ သုသၢဂၤဟဲဆူယအိၣ်တဘီ. ဖဲန့ၣ်သၢဂၤ ဖိသၣ်ဖိသၢဂၤန့ၣ်လဲၤဝဲဒၣ်လီၤ. ဖိသၣ်ဖိသၢဂၤန့ၣ်လဲၤဝဲဒၣ်ဒီး တဲဝဲဒၣ် ကဲ သုသၢဂၤန့ၣ် သုအဲၣ်ဒိးထုးန့ၢ်ယခီၣ်ဖံးဧါ. မ့ၢ် ယအဲၣ်ဒိးထုး. ကဲ မ့ၢ်စံးန့ၣ်တဲတဘီ နအဆိကတၢၢ်တဂၤ, နဲနဘၣ်မနုၤအဃိသတး နအဲၣ်ဒိးထုးန့ၢ်ယခီၣ်ဖံးလဲၣ်. စီၤဖဲန့ၣ်ဒီး အန့ၣ် အဝဲတဲဒ်လဲၣ်န့ၣ် ယၤန့ၣ်ဒီး လၢတဂီၤညါအံၤန့ၣ်ဒီး ယတအီၣ်ဘၣ်ယသးနီတမံၤဒံးဘၣ်ဒီး ယဟၢဖၢလီၤဃိဒီး ယသးဝံၤဒိၣ်မးလီၤဒီး တုၤခဲကနံၣ်အံၤ ယတအီၣ်ဘၣ်ယသးဒံးဘၣ်. အဃိဒီး ယထုးခီၣ်ဖံးမ့ၢ်န့ၢ်န့ၣ်ဒီး ယကပှ့ၤအီၣ်ကိၣ်ဘၣ်နီၤ, ယကပှ့ၤအီၣ်ကိၣ်ဒီး okay ဂ့ၤလံဒီး ကဲမ့ၢ်စံးန့ၣ်ဒီး နၤအီၤဒီး ခံဂၤတဂၤဒီး ကဲတဲ နဲဘၣ်မနုၤအဃိသတး နအဲၣ်ဒိးဟဲထုးန့ၢ်ယခီၣ်ဖံးလဲၣ်. ကစၢ်ဧၢဒီး ယဲန့ၣ်ဒီး ယအိၣ်ဒီးယမိၢ်လၢအိၣ်တမုာ်လၢဟံၣ်ဒီး ယမိၢ်န့ၣ်ဒီး အိၣ်တမုာ်ဒီးအိၣ်လၢလီၢ်မံခိၣ်ပူၤဒီး ယဲလၢယတအီၣ်ဘၣ်တၢ်နီတမံၤဒံးဘၣ်, ယမိၢ်စ့ၢ်ကီးတအီၣ်ဘၣ်တၢ်နီတမံၤဒံးဘၣ်, ဒီးယမိၢ်အဂီၢ်စ့ၢ်ကီး ကသံၣ်ဖီၣ်ယကဘၣ်ပှ့ၤဒီး အဃိသတးဒီး ယထုးခီၣ်ဖံးမ့ၢ်န့ၢ်န့ၣ်ဒီး တၢ်လၢအပှ့ၤမ့ၢ်န့ၢ်န့ၣ် ယကဘၣ်ပှ့ၤန့ၢ်ယမိၢ်အဂီၢ်တၢ်အီၣ်ဖိ ဒီးကသံၣ်ဖီၣ်ဖိဒီး အဝဲတဲဒ်န့ၣ်ဒီး အိ ဂ့ၤလံနီၤ, ကဲသၢဂၤတဂၤနၤဒီး နၤအီၤန့ၣ်ဒီး နထုးခီၣ်ဖံးမ့ၢ်န့ၢ်န့ၣ်ဒီး နကမၤတၢ်မနုၤလဲၣ်ဒီး စီၤတဲဝဲဒၣ်ဒီး အဝဲန့ၣ် ယၤန့ၣ်ဒီး ယထုးခီၣ်ဖံးမ့ၢ်န့ၢ်န့ၣ်ဒီး အပှ့ၤဖိန့ၣ် ယကဟ့ၣ်လီၤအဝဲသ့ၣ်ခံဂၤတဂၤတဝာ်ဒီး ယကဟ့ၣ်လီၤအဝဲသ့ၣ်ခံဂၤတဂၤတဝာ်ဒီး ဖဲန့ၣ်အဆၢကတီၢ်န့ၣ် ကစၢ်န့ၣ်သံကွၢ်ဘၣ်နီၤ, သထ့အီၤန့ၣ်သံကွၢ်, သုထုးခီၣ်ဖံးတဘျီန့ၣ်ထဲလဲၣ်ဒီး စီၤ 200 ဒီး ဖဲန့ၣ်အဆၢကတီၢ်န့ၣ် သထ့အီၤန့ၣ် ဟ့ၣ်လီၤဝဲဒၣ်ကဲယီၤဒီး ယကဟ့ၣ်လီၤဆူပှၤသၢဂၤတဂၤလီၤဒီး တၢတဂၤဒီးခံတဂၤဒုး ယတဒုးထုးသုလၢၤဘၣ်ဒီး ဘၣ်မနုၤအဃိသတးလဲၣ်ဆိုတော့ အဝဲန့ၣ် ယမ့ၢ်ဒုးထုးလီၤန့ၣ်ဒီး အဝဲန့ၣ် တၢ်လၢအဝဲမၤန့ၢ်န့ၣ် အဝဲကဟ့ၣ်သုဆံဂၤတဂၤတဝာ်လီၤဒီး ဆိုတော့ အဝဲန့ၣ်ဟ့ၣ်လီၤဝဲဒၣ်ဆူ တၢ်ဖိသၣ်ဖိအစုပူၤနီၤ, ဖိသၣ်ဖိအဝဲဒၣ်အမံၤန့ၣ် Fernando ဒီးနီၤ, ဟ့ၣ်လီၤဆူ Fernando ဖိအစုပူၤန့ၣ်လီၤ. ဆိုတော့ Fernando တုၤအမ့ၢ်မၤန့ၢ်ဝဲဒၣ်တိၢ် 200 ဖိန့ၣ် အဝဲဟ့ၣ်လီၤဝဲဒၣ်အသကိးခံဂၤကဲယီၤ သုခံဂၤခံန့ၣ်တဂၤတဝာ်ဒီး ကဲလဲၤဒီး ဆိုတော့ ဖဲန့ၣ်န့ၣ် အဝဲမၤန့ၢ်ထုးဝဲန့ၢ်ပှၤသထ့တဂၤန့ၣ်အခီၣ်ဖံးဒီး သထ့တဂၤန့ၣ်က့ၤဝဲဒၣ်လီၤ. ဒီးလၢခံတယံာ်တမီၢ်ဘၣ်ဒီး သထ့တဂၤန့ၣ် ဟဲက့ၤဃုအီၤ, ဟဲက့ၤဃုအီၤဝံၤဒီး သထ့န့ၣ် က့ၤကိးအီၤ, က့ၤကိးအီၤဝံၤဒီးမး သထ့ပာ်န့ၢ်အီၤကၠိ ဒီး လၢအတၢ်မၤန့ၣ်ဘၣ် လၢအ company န့ၣ် သထ့ဝဲန့ၣ် company အိၣ်ဒီး လၢအ company တၢ်မၤန့ၣ် သထ့ဟ့ၣ်အီၤတၢ်မၤသ့ၣ်တဖၣ်, ဟ့ၣ်အီၤတၢ်မၤသ့ၣ်တဖၣ် အဝဲန့ၣ်မၤဝဲဒၣ်တီတီနီၤ, မၤဝဲဒၣ်လၢတၢ်သူၣ်အိၣ်သးအိၣ်နီၢ်နီၢ်, ဒီးမၤလၢတၢ်အဲၣ်နီၢ်နီၢ်, ဆိုတော့ မၤသကိးတၢ်ဒီးပှၤသ့ၣ်တဖၣ်စ့ၢ်ကီးန့ၣ် ဂ့ၤဒိၣ်မးလီၤဘၣ်နီၤ, အိၣ်ဒီးတၢ်သူၣ်စူၤသးစူၤ တၢ်ဝံသးစူၤ အ့ဒ်န့ၣ်စ့ၢ်မ့ၢ်ဖိဘၣ်နီၤ, အဝဲဒုးနဲၣ်ဖျါထီၣ် အတၢ်အိၣ်မူလၢအဃံအလၤဖိသ့ၣ်တဖၣ်ဒီး လၢခံကတၢၢ်န့ၣ် မ့ၢ်ဘၣ်တဲတဆီတဆီန့ၣ် အဝဲဒိၣ်စိဖျိစိထီၣ်ဝဲဒၣ်, အဝဲဒိၣ်စိဖျိစိလီၤဒီး အဝဲအိၣ်စ့ၢ်ကီးဒီးအကိုယ်ပိုင် company သ့ၣ်တဖၣ်အိၣ်ဝဲဒၣ် ဒီးအိၣ်ဒီးတၢ်မၤ ပကတဲလဲၣ် တၢ်မၢဖိသ့ၣ်တဖၣ်ဘၣ်နီၤ, ပှၤလၢဟဲဖံးဟဲမၤတၢ်လၢအတၢ်ဖံးတၢ်မၤ, ဒီးအဝဲကဲထီၣ်တၢ်မၤအကစၢ်သနာ်က့န့ၣ် အဝဲန့ၣ် ပာ်အသးဒ်သိး ဒူၣ်ဖိထၢဖိသ့ၣ်တဖၣ်လီၤနီၤ, ဟ့ၣ်လီၤ ဒုးနဲၣ်အတၢ်အဲၣ်သ့ၣ်တဖၣ်လၢပှၤမၤသကိးတၢ်ဖိသ့ၣ်တဖၣ်အအိၣ်ဒီး တဆီဘၣ်တဆီန့ၣ် ပှၤသ့ၣ်ညါအီၤအါထီၣ်အါထီၣ်အါထီၣ်ဒီး လၢခံကတၢၢ်န့ၣ် လၢကီၢ် Brazil န့ၣ် ပှၤဃုထၢထီၣ်သမ္မတ, ပှၤဃုထၢထီၣ်သမ္မတအဆၢကတီၢ်န့ၣ် အဝဲဒိးန့ၢ်ဘၣ်ဝဲဒၣ် မဲအါမးလီၤ. ဒိးန့ၢ်ဘၣ်ဝဲဒၣ်တၢ်ဖးအါမးဒီး အဝဲကဲထီၣ်ဝဲဒၣ် Brazil အသမ္မတ လၢ 35 ဂၤတဂၤ 36 ဂၤတဂၤညါနီၤ, ကဲထီၣ်ဘၣ်ဝဲဒၣ် Brazil သမ္မတဖဲန့ၣ်န့ၣ်လီၤဘၣ်နီၤ. ဆိုတော့ Fernando ဖိအတၢ်အိၣ်မူန့ၣ် စးထီၣ်လၢဖိသၣ်ဆံးဆံးဒၣ်လဲာ်န့ၣ် အဝဲအတၢ်အိၣ်မူန့ၣ် ကဲထီၣ်တၢ်မၤစၢၤလၢပှၤဂီၢ်, ဆိုတော့ ကဲထီၣ်တၢ်မုၢ်လၢ်ဖးဒိၣ်လၢပှၤဂီၢ်, အဃိသတးဒီး ပှၤဂီၢ်မုၢ်သ့ၣ်ညါလၢအဝဲန့ၣ် မ့ၢ်ပှၤဂီၢ်မုၢ်အဂီၢ်ကဲထီၣ်တၢ်မုၢ်လၢ်ဖးဒိၣ်အဃိသတးဒီး ပှၤဂီၢ်မုၢ်ဃုထၢထီၣ်အီၤလၢ ကကဲထီၣ် Brazil သမ္မတ လၢအဝဲအတၢ်အိၣ်မူန့ၣ်လီၤ. အဃိဒီးနၤနၤယၤယၤ ပဝဲကိးဒံနီၢ်ဂၤဒဲးစ့ၢ်ကီးန့ၣ် လၢပတၢ်အိၣ်မူပူၤန့ၣ် ပမ့ၢ်ဒုးနဲၣ်ဖျါထီၣ်ယွၤအတၢ်အဲၣ်, ပမ့ၢ်ဒုးနဲၣ်ဖျါထီၣ်တၢ်မုၢ်လၢ်လၢပှၤန့ၣ် ပကကဲထီၣ်ယွၤအပှၤအုၣ်အသးသ့ၣ်တဖၣ် ဒ်သရၣ်ယူဒၤသၣ် ဒီးအဝဲ ဟဲဆူကီၢ်ပယီၤ အဝဲကဲထီၣ်ဝဲဒၣ်တၢ်မုၢ်လၢ်ဖးဒိၣ်လၢကီၢ်ပယီၤဖိသ့ၣ်တဖၣ်အဂီၢ် ကဲထီၣ်ဝဲဒၣ်ယွၤအပှၤအုၣ်အသးအသိးန့ၣ် ပဝဲနၤနၤယၤယၤပတၢ်အိၣ်မူစ့ၢ်ကီး ကကဲထီၣ်တၢ်မုၢ်လၢ်လၢ ပဟီၣ်ခိၣ်အဂီၢ်စ့ၢ်ကီးန့ၣ်လီၤ. န့ၣ်မ့ၢ်တၢ်ကစီၣ်န့ၣ်လီၤ. တၢ်ဘျုးဒိၣ်မးလီၤ.